ကဆီနီၤ, ပကလဲၤဟးအိၣ်ကဆီနီၤ ဒီပုၢ်ဝဲၢ်, ကဆီဖိ. สวัสดีค่ะเพื่อนๆ วันนี้นะคะ เราจะไปหาน้องช้างกันค่ะ ไม่มีเสียงนะคะ เราอยู่ อะไรนะ อยู่ที่เชียงใหม่นะ เราขึ้นมาก็นอนทั้งทางเลยนะคะ นี่เรามาที่นี่นะคะ เรามาถึงแล้วนะคะ ตอนนี้เรามาถึงแล้ว ပဟဲတုၤလံနီၤ, ပကလဲၤကွၢ်ဒီးကဆီဖိ, ကဆီနီၤ, ပဟဲစဘျုးဂၤနီၤ, ဟဲတုၤလံ, န့ၣ် အကိးလၢအါ ဟဲတုၤလံ, ပဟဲလီၤတုၤလံနီၤ, ထံယွၤလီၤလံဆံးကဲအံၤ, တုၤလၢတၢ်ခလၢ်န့ၣ်, တၢ်ပှၢ်ပူၤလံအီၤ ပကဟဲလီၤကွၢ်ဒီးကဆီနီၤ, ကဆီဒ်န့ၣ် အအိၣ်ဖျဲၣ်အဖိစီစီဒံးနီၤ, တန့ၢ်တလါဒံးနီၤ, ကဒဲးကွၢ်နၤနီၤ ကဆီဖိ, ကဆီဖိ, တမ့ၢ်ကဆီဖိ, ကဆီဖိ. OK လဲၤကွၢ်ဒီးနီၤ, န့ၣ်ဖျါလၢန့ၣ်န့ၣ်, ကဆီဖိ, ကဆီဖိ, ကဆီဖိ. Is she too small to have one of these? No? No. It's only ယကတုၤလီၤ ယကဆီပဟဲအိၣ်ဘူး, လါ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 , နိနိ နဟဲဒိးကွၢ်ဆၣ်, နိ, ဘိၣ်. Hey, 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 peace. Peace. ဟဲကွၢ်ဒီးလၢဖိဒံး, နကထံၣ်လံ, စီၤဒီးလၢထံကျါ. တၢ်ဘဲဘီတၢ်ကၠီကျီန့ၣ် စီၤလီၤလၢနိၣ်ပူၤန့ၣ်, အိၣ်ယၤ, အီၣ်ဆၣ်န့ၣ်, ကဲဒီးအီၣ်ဆၣ်, အဆံးဒဲးဒီးတဂီၤ, ဟဲကဲဒၣ်ဖိသၣ်ဒံး, တတုၤတလးဒံးဘၣ်. အိၣ်နီၣ်ညၣ်လီၤဖံးမနီၤ, ကဲဒီးဆၣ်နီၤ, ဘိၣ် ဘိၣ် ဘိၣ်, ขอบคุณครับ. အမၢဒၣ်ဝဲဒ်နီၤ, မၢမၢဒီးကၠိပနၤန့ၣ် နမ့ၢ်စၢ်ဃးလၢဆှဲ န့ၣ်တပံၣ်ဒံးဝဲနီတစဲးဘၣ်န့ၣ်, မၤမၤမၤ ပှၤဒီးလၢဆံးက့ညါဃီန့ၣ် ဒီပုၢ်ဝဲၢ်အံၤန့ၣ် တတုၤတလးနီၤ, တတုၤတလးဒံးဘၣ်န့ၣ်, အံၤ အနီၢ်ဖိဆံးက့ညါဖိ, အနီၢ်ကဆံးက့ညါဖိဒံး, အနီၢ်ဆံးက့ညါဖိ, จับมือ จับมือ ပနုၤလၢမိၢ်ခလါဒီး, နီၢ်ညါစံးတဂ့ၤန့ၣ်. လၢဆါခွံ ว้าว จุ๊บจุ๊บนะ นี่ทำมาจุ๊บจุ๊บนะจ๊ะ ใส่แบบ โดนช้างจุ๊บนะคะ လူစမမအจุ๊บจุ๊บนะยะ အံၤ ဟဲကွၢ်တဘိဘိနီၤ ဒီပုၢ်ဝဲၢ် တၢ် တၢ်ဒီး မၤလၢတၢ် နတၢ်အီၣ်အိၣ်န့ၣ် တၢ်ဒီး တၢ်ဒ်လၢခီပူၤဒ်န့ၣ် တၢ် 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 กว่าจะได้กิน ဒ်ဒ်ဝဲခီ ဝဲခီမဒ်လဲၣ် สนุกเลย ทีนี้สนุกเลย เอ้ย มั่นใจนะ เขายอมคนมาใกล้ลูกแล้วเหรอ ใช่ แต่บางทีเขาก็จะหวงลูกนิดนึง ก็ န့ၣ်န့ၣ် လဲၤကဲဒီး လဲၤကဲဒီး န့ၣ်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  အကဲမီၢ်န့ၣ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 ် န့ၣ် ဂဲၤဂဲၤ ဂဲၤမုၢ်မုၢ် အဟးဘျုးဝဲဒၣ် ဘျုးလီၤသးခံဂၤဒ့ ဖးဒိၣ်ဒ်တၢ်န့ၣ် ကစၢ်နၤန့ၣ် ခါဒ်နဘၣ်စံးနီၤ နကွၢ်ထုးဒီးညၣ်ဒီခိၣ်ဒီခိၣ် အီၣ်ဝဲန့ၣ် အထုးထီၣ်လီၤဝဲခီန့ၣ် ဝဲကၠီလဲဒ်န့ၣ် အိၣ်ဖိဒိၣ်တစဲး စံးဝဲဝီန့ၣ်ဒီး ဟဲတုၤလၢအံၤနီၤအံၤ ခါန့ၣ် view ဂ့ၤရၣ်နီၤအံၤ တၢ်လီၢ်ဆ့ၣ်နီၤဖဲအံၤနီၤ နဟဲဆ့ၣ်နီၤကွၢ်ဒီးတၢ်ဖဲအံၤ လါအံၤ လူ လါ ဟဲအီၣ်မးမး ဟဲအီၣ်မးမးလၢကစၢၢ်ခိၣ် ဟဲအီၣ်မးမးစံးစံးဒုး ကီမး ကစၢၢ်ခိၣ်ကနၣ်လီၤန့ၣ် ကစၢၢ်ခိၣ်န့ၣ် OK ဒီပုၢ်ဝဲၢ် ပကတဲနၤဆံးကဲနီၤ, ဒီး ဒ်လဲၣ်, ကဆီဒဲနီၤ, ပကိးကဆီဒဲနီၤ, ကဆီဒဲဖဲန့ၣ်အမံၤလၢ Elephant Jungle Paradise နီၤ, အိၣ်လၢကံၢ်မဲပူၤနီၤ ဒီပုၢ်ဝဲၢ်, အိၣ်ဖဲလဲၣ်ဖဲလဲၣ်န့ၣ်န့ၣ်ဒုး အိၣ်လၢကီၢ်ချၢမ့ၢ်ဂ့ၤ, အိၣ်လၢကံၢ်မဲပူၤမ့ၢ်ဂ့ၤ, အိၣ်လၢကီၢ်ကၠီၣ်တဲၣ်မ့ၢ်ဂ့ၤ, အိၣ်ဖဲလဲၣ်ဖဲလဲၣ်နီၤ, တၢ်မ့ၢ်မ့ၢ်ဟဲကွၢ်ဒီးသးလၢကဆီ, ဟဲကွၢ်ဒီးကဆီ, ဒ်သိးပဟဲကွၢ်ဒီးတၢ်တနံၤညါနီၤ မုာ်ရၣ်နီၤ ဒီပုၢ်ဝဲၢ်, ဒီး တၢ်မ့ၢ်မ့ၢ်ဟဲစးန့ၣ် န contact လၢယၤစ့နီၤ, န ติดต่อ ယၤစ့, ထီဘိန ติดต่อ စ့ကိးဂၤနီၤ, မ့ၢ်စးဒီး ယဆိကမိၣ်နမ့ၢ်ကွၢ်ဒီး clip ဝဲ နကွၢ်ဒီးမုၢ်မုၢ်န့ၣ် နဟဲ contact စ့နီၤ, မ့ၢ်လၢကဆီခဲန့ၣ်ကဲထီၣ်ဝဲ စတခွါကျဲအတၢ်နီၤ, အိၣ်လၢဂၤအကၠီခိၣ်န့ၣ်နီၤ, ကဲပကညီလီၤနီၤ, ပကညီဒၣ်ဝဲတကျါညါလီၤနီၤ, မ့ၢ်န့ၣ်ဒီး ဟဲ contact ယၤစ့ထီဘိလီၤနီၤ, တဲလၢတၢ်မ့ၢ်ဟဲစးန့ၣ်န့ၣ် ပကဟဲထီၣ်ကွဲးနၤနီၤ, မ့မ့ၢ်အပှဲၤလီၤပှဲၤလီၤန့ၣ် ပတသ့ၣ်ညါ, နမ့ၢ် contact ဝဲန့ၣ် ပကတဲနၤ ဟ့ၣ်နၤအ รายละเอียด နီၤ, အ website စ့နီၤ, OK တနံၤညါန့ၣ် မူဝဲဒၣ်ဒိၣ်မးလီၤနီၤ, အံၤ view န့ၣ်ဂ့ၤရၣ်နီၤ, ပဟဲထီၣ်တုၤန့ၣ်ဒုး ပဟဲဂဲၤလိာ်ကွဲးနၤန့ၣ် ဝံၤစ့ၢ်ကီးလီၤ, ပကက့ၤလီၤဒီးနီၤ, ဒီး တၢ်ဘှံးဂၤနီၤ ဂဲၤလိာ်ကွဲးဒီးကဆီန့ၣ်နီၤ, ဒီးဒီပုၢ်ဝဲၢ် စးပနီၣ်ဟ့ၣ်ဂံၢ်ဘါ, ကွၢ်ဒီးမုၢ်မုၢ်န့ၣ် စးပနီၣ်ဟ့ၣ်ဂံၢ်ဘါ like, share, subscribe စ့ၢ်ကီးနီၤ, မ်ယွၤဆိၣ်ဂ့ၤကိးနီၢ်ဂၤဒဲး, တၢ်ဘျုး, bye bye.